ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဂီၤအံၤ ပထံၣ်လိာ်ကဒီးသးလၢတၢ်ကစီၣ် တဂီၤအံၤ မ့ၢ်ဝဲဒၣ်လါမ့ၤ 28 သီ 2026 နံၣ်နံၤ လၢကီၢ်မုၢ်နုာ်တပၤ တၢ်ဆၢကတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤန့ၣ် ဘၣ်ဃးဝဲဒၣ်လၢသုးက့တၢ တးပီသုးကလၢၤတၢ်ဒုးန့ၣ် တၢ်ဒုးက့ၤဆူၣ်ထီၣ်ကဒါက့ၤအဃိသတးဒီး တၢ်ဂ့ၢ်တၢ်ပိာ်ထွဲတစဲးတက့ၢ်လီၤ. လၢပတဲဖျါသ့ဒီး ပကပာ်ဖျါန့ၢ်ဒီပုၢ်ဒီဝဲၢ်, လၢတၢ်လၢပတဲတသ့ပာ်ဖျါတသ့ဘၣ်သ့ၣ်တဖၣ်ဒီး ပတတဲဘၣ်, ဒီးတၢ်လၢတဲဖျါသ့ပာ်ဖျါသ့န့ၣ် မ့ၢ်ဝဲဒၣ်တၢ်ကစီၣ်လၢရၤလီၤပူၤကွံာ်အသးသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ကပိာ်ထွဲထီၣ်ကဒီးသးစ့ၢ်ကီးလၢသုးက့သၢတပၤ ကမျၢၢ်တၢ်အိၣ်သးတစဲးတက့ၢ် မ့ၢ်ဝံၤဒီး ဘၣ်ဃးဝဲဒၣ်လၢကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢတိၤနီၣ်ဂံၢ် ခံ ရၤမတံဝ့ၢ်လၢသုးမီၤစိရိၤဒီး သုးပၢၤကီၢ်ဆၢပၢၤဝဲဟီၣ်ကဝီၤကီၢ်ဆၢဝ့ၢ် ဝ့ၢ်မဲၢ်စီးဒီးရၤမတံဝ့ၢ်ဘၢၣ်စၢၤ တိၤနီၣ်ဂံၢ်ခံန့ၣ် ဘၣ်တၢ်အိးထီၣ်ဝဲသတူၢ်ကလာ်တၢ်ဂ့ၢ်သ့ၣ်တဖၣ်လၢကဲထီၣ်သးအံၤန့ၣ် ဒီပုၢ်ဒီဝဲၢ်တနီၤနီၤ လၢကသ့ၣ်ညါဝဲတၢ်ဂ့ၢ်အံၤအဖီခိၣ်န့ၣ် ကတဲပၠးစ့ၢ်ကီးဒီပုၢ်ဒီဝဲၢ် ဘၣ်ဆၣ်သနာ်က့တၢ်ကစီၣ်ဒုးရၤလီၤသးလၢကၠီၣ်တဲၣ်တကပၤဒုးအိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့လၢကီၢ်ပူၤတပၤန့ၣ် တၢ်လီၤတံၢ်လီၤဆဲးတုၤလၢတလီၤတံၢ်လီၤဆဲးတုၤလၢန့ၣ် ကမျၢၢ်သ့ၣ်တဖၣ်တဒိးန့ၢ်ဘၣ်တၢ်ဂ့ၢ်တၢ်ကျိၤနီတမံၤဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဃိသတးဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. ကပာ်ဘၣ်တၢ်ခါစဲးဖိဒီပုၢ်ဒီဝဲၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်တၢ သုးမီၤစိရိၤ အဝဲတးပီသုးကလၢၤအံၤ တၢ်ဒုးက့ၤဆူၣ်ထီၣ်ကဒါအဃိ တကးဒံးဘၣ် KNLA သုးပာ်ဖှိၣ်ဒီးသုးမီၤစိရိၤအဘၢၣ်စၢၤ သုးမီၤစိရိၤအဘၢၣ်စၢၤ တၢ်ပ့ၢ်ဆၢဒိၣ်ထီၣ်ကဒါဒီး တကပၤဒီးတကပၤ ဟူးဂဲၤဒိၣ်ထီၣ်အါထီၣ်ဝဲသုးဂ့ၢ်ဝီဒုးယၤဂ့ၢ်ဝီန့ၣ် ဟီၣ်ကဝီၤပှၤဘၣ်မူဘၣ်ဒါတကပၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. သုးမီၤစိရိၤတးပီသုးကလၢၤအံၤ ဆၢကတီၢ်ဖဲပူၤကွံာ်လါအ့ဖြ့ၣ် 13 သီ 2026 နံၣ်အနံၤန့ၣ် KNU စုတီၤဖီလာ် KNLA သုးက့နီၣ်ဂံၢ်တၢ KNDO သုးရ့ၣ်ခံ ဒီး PDF သုးပာ်ဖှိၣ်တကပၤ စးထီၣ်ဃုထီၣ် စးထီၣ်ဝဲဒၣ်တၢ်ထီၣ်ဒုးလၢတၢ်ကဆှဲပျီကွံာ်ဝဲဒၣ်တးပီသုးကလၢၤအံၤအဂီၢ်န့ၣ်လီၤ. စးထီၣ်ဝဲတၢ်ထီၣ်ဆှဲပျီဝဲတးပီသုးကလၢၤအံၤ တၢ်ဆၢကတီၢ်ဒုးယၤတၢ်ဟူးတၢ်ဂဲၤယံာ်ဝဲဒၣ်တလါဘျဲၣ်ဝံၤဒီး တကပၤဒီးတကပၤ တၢ်သံတၢ်ဘၣ်ဒိအိၣ်ထီၣ်ဝဲအါအါဂီၢ်ဂီၢ်စ့ၢ်ကီးန့ၣ်လီၤ. တၢ်ဒုးဆၢကတီၢ် သုးမီၤစိရိၤတကပၤဒ်သိးအသုးကလၢၤသုတလီၤတဂ့ၤအဂီၢ် တြီဆၢခီၣ်ဆၢဒုးဆၢဝဲလၢကလံၤကျဲ တၢ်မၤစၢၤ ကဘီယူၤတၢ်ဟဲတၢၤလီၤမ့ၣ်ပိၢ်မ့ၢ်ဂ့ၤ, ဟီၣ်ကဝီၤဂၤ သုးကလၢၤလၢအိၣ်ဆီလီၤအသးသ့ၣ်တဖၣ်ခးဃီၤကျိဖးဒိၣ်တၢ်မၤစၢၤမ့ၢ်ဂ့ၤ, ဟီၣ်ခိၣ်မဲာ်ဖံးခိၣ်တကပၤတခီ သုးမီၤစိရိၤဒီး DKBA ပိာ်ပံၣ်ကရူၢ် ပာ်ဖှိၣ်သးဒီးလူၤထီၣ်ဝဲစ့ၢ်ကီးသုးတၢ်မၤစၢၤအါအါဂီၢ်ဂီၢ် သုးကျိၤအါဘိအဖီခိၣ် လၢတၢ်ကဘၣ်ဒုးဆၢခီၣ်ဆၢတြီဆၢကဒါက့ၤဝဲဒၣ် သုးမီၤစိရိၤဒီး DKBA သုးပာ်ဖှိၣ်အဂီၢ် KNLA, KNDO, PDF တကပၤ ဘၣ်ပတုာ်ကွံာ်ဝဲတၢ်ထီၣ်ဒုးဝဲတးပီသုးကလၢၤဒီး ဘၣ်ဟူးဂဲၤခီၣ်ဆၢဒုးဆၢတြီဆၢကဒါက့ၤဝဲဒၣ် သုးမီၤစိရိၤဒီး DKBA သုးပာ်ဖှိၣ်လၢအဟဲထီၣ်လူၤစ့ၢ်ကီးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ သုးမီၤစိရိၤတးပီသုးကလၢၤအံၤ တမ့ၢ်လၢ KNLA သုးပာ်ဖှိၣ်တကပၤပျၢ်စုပျၢ်ခီၣ်လၢ တထီၣ်ဒုးဆှဲပျီကွံာ်ဝဲလၢၤဘၣ်အဂ့ၢ်န့ၣ်တမ့ၢ်ဘၣ်. ဘၣ်တၢ်ဆီတလဲကွံာ်ဝဲဟီၣ်ခိၣ်မဲာ်ဖံးခိၣ်ဒုးယၤတၢ်ဟူးတၢ်ဂဲၤဂ့ၢ်ဝီဒီး ဘၣ်တၢ်ကဝီၤတံၢ်ဃာ်ဝဲသုးကလၢၤအံၤန့ၣ်လီၤ. ဒီး ဘၣ်တၢ်ခီၣ်ဆၢဒီၣ်တဲာ်ကွံာ်ဝဲဒၣ်သုးမီၤစိရိၤ တၢ်မၤစၢၤစ့ၢ်ကီးကျဲလၢကဟဲသ့ၣ်တဖၣ်လၢကဘၣ်ဘျုးဝဲလၢ တးပီသုးကလၢၤအံၤအဂီၢ်ကျိၤကျဲသ့ၣ်တဖၣ်န့ၣ် ဘၣ်တၢ်ဒီၣ်ကွံာ်ဝဲဒၣ်န့ၣ်လီၤ. ဆၢကတီၢ်တုၤကဒါဖဲလါမ့ၤ 28 သီ 2026 နံၣ်အနံၤန့ၣ် KNLA သုးပာ်ဖှိၣ်တကပၤစးထီၣ်ကဒါဝဲဒၣ် တၢ်ထီၣ်ဒုးဆှဲပျီကဒီးဝဲဒၣ်တးပီဒုးယၤ သုးကလၢၤတၢ်ဒုးတၢ်ရဲၣ်တၢ်ကျဲၤဒီး ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်, ဘၣ်တၢ်ခးလီၤဝဲဒီးကျိဖးဒိၣ်သ့ၣ်တဖၣ်စးထီၣ်ကဒီးဝဲဒၣ်န့ၣ်လီၤ. သုးမီၤစိရိၤတကပၤနာ်က့ ကဘီယူၤကျိဖးဒိၣ်တဖၣ် စူးကါဝဲဒီး တြီဆၢဒုးဆၢကဒီးဝဲတၢ်စ့ၢ်ကီးန့ၣ်လီၤ. ခီဖျိတးပီတၢ်ဒုးက့ၤစးထီၣ်ကဒီးဒိၣ်ဒိၣ်မုၢ်မုၢ် ဒီး ကဒါအဃိ ဟီၣ်ကဝီၤကမျၢၢ်လၢအဃ့ၢ်တၢ်ဒုးသုးလီၢ်သုးကျဲတဖၣ် ဟဲက့ၤအိၣ်ကဒါက့ၤဝဲဆူ ဒူပူၤသဝီပူၤ တဘူၣ်ဒံးဘၣ်အဂ့ၢ်အိၣ်ဝဲဒၣ်န့ၣ်လီၤ. တးပီသုးကလၢၤအံၤ သုးမီၤစိရိၤဆီလီၤဝဲသုးဂံၢ်ဘါကအိၣ်ဝဲ 100 ဂၤဒီး မ့ၢ်ဝဲသုးကလၢၤတဖျၢၣ်လၢ အရ့ဒိၣ်ဝဲဒၣ်လၢသုးမီၤစိရိၤအဂီၢ်သုးဂ့ၢ်ဝီတကပၤန့ၣ်လီၤ. တးပီသုးကလၢၤ သုတလီၤတဂ့ၤအဂီၢ် သုးမီၤစိရိၤခီၣ်ဆၢဒုးဆၢဝဲလၢကလံၤကျဲ ကဘီယူၤ တၢ်ဟဲတၢၤလီၤမ့ၣ်ပိၢ် ဒီးတၢ်ခးလီၤကျိဖးဒိၣ်လၢဟီၣ်ကဝီၤ ကပိာ်ကပၤဒီးသဝီပူၤသ့ၣ်တဖၣ်အဃိ အပူၤ ဆၢကတီၢ်ခဲအံၤမ့ၢ်ကွၢ်ကဒါက့ၤန့ၣ် တးပီသဝီန့ၣ် ကမျၢၢ်ဟံၣ်ဟးဂီၤဝဲဒၣ်ထီၣ်ဘးဝဲဒၣ်အဖျၢၣ် 60 ဘျဲၣ်လံန့ၣ်လီၤ. စးထီၣ်လၢလ့က့ၣ်တးပီတၢ်ဒုးအံၤ သဝီဒ်အမ့ၢ်လ့က့ၣ် ဝ့ၢ် လ့က့ၣ် တးပီ ဃီဖိပျဲၢ် ဒီးဟီၣ်ကဝီၤသဝီလၢအအိၣ်ဘူးဖဲန့ၣ်သ့ၣ်တဖၣ် ဒီးဘီနီၢ်ကျိအဝၢ်ဖၣ်အၣ်ကီၢ်ဆၣ် သဝီလၢအအိၣ်ဘူးဒီးတၢ်ဟီၣ်ကဝီၤတၢ်ဒုးကဲထီၣ်အလီၢ် သဝီ 18 ဖျၢၣ် ကမျၢၢ်ပှၤနီၣ်ဂံၢ် 13000 ဘျဲၣ်ဃၣ်ဃၣ် ကဲထီၣ်ပှၤသုးလီၢ်သုးကျဲ ပှၤဃ့ၢ်မှံဟးဖျိးန့ၣ်လီၤ. ပှၤကမျၢၢ်လၢအဃ့ၢ်တၢ်ဒုးတဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးမူခိၣ်ကလံၤ တၢ်ကီတၢ်ခဲ တကပၤမ့ၢ်ဂ့ၤ တၢ်အီၣ်တၢ်အီ တၢ်အိၣ်တၢ်ဆိးလီၢ်ကျဲသ့ၣ်တဖၣ် အကပၤကပၤအဃိ သဝီဖိတနီၤဟးက့ၤကွၢ်ဟုၣ်ကဒါက့ၤတၢ်လၢသဝီပူၤဒီး ဒ်သိးကဟဲက့ၤဟံးန့ၢ်က့ၤဖံးတၢ်ဖံးအီၣ် တၢ်အီၣ်တၢ်အီအဂီၢ် ဟဲက့ၤသုးလီၤအသး, တနီၤနီၤဟဲက့ၤအိၣ်က့ၤလၢသဝီပူၤပူၤဒူၣ်ပူၤဒူၣ်အိၣ်ဝဲဒၣ်ဒီး အါတက့ၢ်သဝီလၢ အအိၣ်ဝဲဒၣ်လၢဘီနီၢ်ကျိထံဝၢ်လၢဖၣ်အၣ်ကီၢ်ဆၣ်တကပၤန့ၣ် ဟဲက့ၤနုာ်လီၤအိၣ်ကဒါက့ၤလၢသဝီပူၤအိၣ်ဝဲတဆံးတက့ၢ်အဂ့ၢ်လံန့ၣ် ဟီၣ်ကဝီၤပှၤဘိးဘၣ်ဒါစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤစ့ၢ်ကီး မီၤစိရိၤအသုးလၢဟဲထီၣ်အိၣ်ဆီလီၤက့ၤအသးလၢ လ့က့ၣ်သဝီပူၤသ့ၣ်တဖၣ် တၢ်ဒုးစဲးပြဲးစဲးကဲထီၣ်ကဒီးဝဲဒၣ်ဒီး KNLA သုးပာ်ဖှိၣ်တကပၤ အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်အဃိ လၢတၢ်ဂ့ၢ်ဝဲအံၤအဖီခိၣ် ဟီၣ်ကဝီၤကမျၢၢ်လၢတပၤစ့ၢ်ကီး က့ၤနုာ်လီၤက့ၤဝဲတဘူၣ်ဒံးဘၣ်အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဘိးဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အိၣ်သးလၢတဲပၠးဒီပုၢ်ဒီဝဲၢ်သ့လီၤ. တနာ်က့ တဲပၠးဘၣ်စၢၤဒီပုၢ်ဒီဝဲၢ်ထဲန့ၣ်လီၤ ခါလၢကဟဲသုကနၢ်ဟူဘၣ်ကဒီးတၢ်ဂ့ၢ်လၢအလီၤဆီအိၣ်လီၤမ့ၢ်နီၤ. တနာ်က့တၢ်ဂ့ၢ်လၢတကြၢးပာ်ဖျါတကြၢးရၤလီၤတကြၢးတဖၣ်ဘၣ်ဒီး ပတတဲနီတမံၤဘၣ်. ပကနၢ်ဟူဘၣ်ဒီး ပဘၣ်နၢ်ပၢၢ်န့ၢ်ဝဲဒၣ်လၢသုးဂ့ၢ်ဝီတၢ်ဘံၣ်တၢ်ဘၢသ့ၣ်တဖၣ်အဂီၢ်အိၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် လၢလၢၢ်ဒိၣ်ကီၢ်ဆၣ်ပူၤ သုးမီၤစိရိၤကဘီယူၤတ့ၢ်လီၤမ့ၣ်ပိၢ်အဃိ ကမျၢၢ်ဟံၣ်တဖျၢၣ်ဒီး လ့ၣ်လွံၢ်ခိၣ်ဘၣ်ဒိဟးဂီၤဝဲဒၣ် ဖဲလါမ့ၤ 27 သီ 2026 နံၣ်န့ၣ်န့ၣ် လၢ KNU လီၢ်ခၢၣ်သးထုးထီၣ်ပာ်ဖျါထီၣ်ဝဲဒၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲ အဝဲချၢၣ်လွံၢ်ထူၣ်ကီၢ်ရ့ၣ် ဒီးလၢၢ်ဒိၣ်ကီၢ်ဆၣ်အပူၤန့ၣ် ဖဲ 2026 နံၣ် လါမ့ၤ 26 သီတနံၤန့ၣ် သုးမီၤစိရိၤကဘီယူၤ အဝဲ သုးမီၤစိရိၤကဘီယူၤ လၢ ကွဲးလံ သုးမီၤစိရိၤကဘီယူၤတခိၣ်ကွဲးဒၣ်နီၤ, တခိၣ်သ့ၣ်သ့လီၤ တဘ့ၣ်သ့ၣ်သ့လီၤမ့ၢ်နီၤ, တဘ့ၣ်လၢ ဟးထီၣ်ဝဲလၢတီအူကလံၤသုးကလၢၤ အံၤ ဟဲတ့ၢ်လီၤဝဲမ့ၣ်ပိၢ်ခံဖျၢၣ်ဖဲ ကိးဒၣ်ငဖဲၣ်အ့သဝီပူၤအဃိ စီၤပျ့ကၠီၤအဟံၣ်တဖျၢၣ်ဒီး လ့ၣ်ခံခိၣ်ဘၣ်ဒိဟးဂီၤဝဲအမဲာ်ညါ စီၤမီၢ်တိ ကျီၢ်အီၣ်ဆၣ်အလီၢ် ကိးဒၣ်တဲကူတဖျၢၣ် ဒီးလ့ၣ်ခံခိၣ်ဘၣ်ဒိဟးဂီၤဝဲဒၣ်န့ၣ်လီၤ. တၢ်လၢတဲကူသုသ့ၣ်ညါလီၤမ့ၢ်ဧါ ဒီပုၢ်ဒီဝဲၢ် ခီပညီကျီၢ်အီၣ်ဆၣ်အလီၢ်န့ၣ် ကပှၤတ့ထီၣ်ဝဲဒၣ်ပိၢ်စၢ်ဟဲဒ်သိး ပှၤတၢ်ကျိးဖးဒိၣ်ခါန့ၣ် ကျိးဖးဒိၣ်မ့ၢ်ဂ့ၤ ပှၤပူၣ်ထီၣ်ဝဲဒၣ်အလီၢ်မ့ၢ်ဂ့ၤ ဒီးမ့တမ့ၢ်ဒီးလီၢ်ဘိပူၣ်မ့ၢ်ဂ့ၤဒ်န့ၣ်မ့ၢ်နီၤ, ကီတဲကူဒီးတဘျီတခီၣ်န့ၣ် ပှၤပာ်ဝဲဒၣ်ဒီးချံလီၢ်လံၤကျိးဖးဒိၣ်ဝဲ လူလီၤဝဲထံလၢကျီၢ်ထံလီၢ်ဆၣ်ဟးဂီၤဝဲဒၣ်ဒ်န့ၣ်မ့ၢ်နီၤ. ဒီးကီၢ်ရ့ၣ်ချၢၣ်လွံၢ်ထူၣ် လၢအမ့ၢ်ဝဲလၢၢ်ဒိၣ်ကီၢ်ဆၣ်ပူၤအံၤ သုးမီၤစိရိၤသုးကျိၤသ့ၣ်တဖၣ်ဟဲထီၣ်ဝဲအါအါဂီၢ်ဂီၢ်ဒီး ခးလီၤဝဲကျိဖးဒိၣ်တ့ၢ်လီၤမ့ၣ်ပိၢ်ခီဖျိဒီးကဘီယူၤကိးမုၢ်နံၤဒဲးအဃိ ကမျၢၢ်တဖၣ်ဘၣ်အိၣ်ဒီး တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီန့ၣ်လီၤ. ဟီၣ်ကဝီၤတၢ်လီၢ်တနီၤနီၤ လၢတၢ်လဲၤထီၣ်လဲၤထီတတုၤဒံးဘၣ်ဒီး တဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်နီၤ, ဘၣ်လုၢ်အီၣ်သးသမူ တၢ်ထဲးဂံၢ်ထဲးဘါလၢနီၢ်ကစၢ်န့ၣ် ကမျၢၢ်တနီၤန့ၣ် ဘၣ်စူးကါဒံးဝဲဒၣ် လ့ၣ်သ့ၣ်တဖၣ်အိၣ်ဒံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် အဝဲခံခါတခါလၢတဲပၠးဒီပုၢ်ဒီဝဲၢ်မ့ၢ်နီၤ, ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်ဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်တပတီၢ်န့ၣ် ပကတဲမးလၢ ဝဲဒၣ် အဝဲ ဝ့ၢ်မဲၢ်စီးဒီးရၤမတံအဝ့ၢ် တိၤနီၣ်ဂံၢ်ခံ တၢ်ကူၣ်လဲၤမၤကၤ တၢ်ရ့လိာ်မုာ်လိာ်တိာ်မ့ၢ်နီၤ, အအိးထီၣ်ဝဲတၢ်ဂ့ၢ်တခါအံၤမ့ၢ်နီၤ. မ့ၢ်ကွၢ်လၢဟီၣ်ကဝီၤတၢ်အိၣ်သးန့ၣ် ကီၢ်သူလ့ၤကီၢ်ကၠီၣ်တဲၣ် ကီၢ်ဆၢရၤမတံ ဒီးဝ့ၢ်မဲၢ်စီးဝ့ၢ် ကီၢ်ဆၢတၢ်ရ့လိာ်မုာ်လိာ် တၢ်ကူၣ်လဲၤမၤကၤ တိၤနီၣ်ဂံၢ်ခံအံၤ ဆၢကတီၢ်ဖဲလါမ့ၤ 28 သီ 2026 နံၣ်န့ၣ် ဂီၤခီဆၢကတီၢ်လၢကညီကီၢ်တပၤ ဘၣ်တၢ်မၤကွၢ်ဒီးအိးထီၣ်ဝဲဒၣ်တိၤတၢ်အိၣ်သးဒီး ကၠီၣ်တဲၣ်တကပၤ ကါဖးဒိၣ် တီၢ်ပနံာ်တၢ်ကၤ စှၤခိၣ်မ့ၢ်နီၤ စးထီၣ်နုာ်လီၤဝဲဒၣ် ခီလီၤဝဲဆူရၤမတံဝ့ၢ်တကပၤ ဒီးဘၣ်တၢ်ဟ့ၣ်ဝဲတၢ်ပျဲလံန့ၣ်လီၤ. လၢတၢ်ကအိးထီၣ်ကဒါက့ၤဝဲဒၣ်ကီၢ်ဆၢတၢ်ကူၣ်လဲၤမၤကၤ တၢ်ကူၣ်လဲၤမၤကၤ ပနံာ်တၢ်တီၢ်ဆၢ တၢ်တီၢ်ဆၢထီၣ်ဆၢလီၤ ထီဘိကဂၢၢ်ကကျၢၤကဒါအဂီၢ်န့ၣ် လၢကီၢ်ပယီၤပဒိၣ်တကပၤ ဟီၣ်ကဝီၤ သုးမီၤစိရိၤစုတီၤဖီလာ် ပှၤ သုးမီၤစိရိၤစုတီၤဖီလာ် ပှၤပၢဆှၢတၢ်တဖၣ် ဖဲရၤမတံဝ့ၢ်တဖၣ် အတၢ်ထုးထီၣ်ပာ်ဖျါလီၤတံၢ်လီၤဆဲးတအိၣ်ဝဲနီတမံၤဒံးဘၣ်အဂ့ၢ်န့ၣ် ဟီၣ်ကဝီၤဖိသ့ၣ်တဖၣ်စံးဝဲလီၤ. ကၠီၣ်တဲၣ်တကပၤတခီ ထုးထီၣ်ပာ်ဖျါဝဲလၢတၢ်ကစီၣ် ပာ်ဖျါဝဲလၢတၢ်ကတီၢ်ဆၢနုာ်လီၤပနံာ်တၢ်ကၤလၢကီၢ်ပယီၤတကပၤအဂီၢ် ကါတီၢ်ပနံာ်တၢ်ကၤတဖၣ်န့ၣ် ကၠီၣ်တဲၣ်တကပၤဟ့ၣ်ဝဲဒၣ်တၢ်ပျဲတဆံးတက့ၢ်လံန့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤ တိၤနီၣ်ဂံၢ်ခံတၢ်ကစီၣ်သန့တဖၣ် ဘၣ်ဃးဒီးတၢ်ဂ့ၢ်တိၢ်နီၣ်ဂံၢ်ခံ တၢ်ဂ့ၢ်န့ၣ်မ့ၢ်နီၤ တၢ်ကစီၣ်သန့သ့ၣ်တဖၣ်န့ၣ် နုာ်လီၤသံကွၢ်တၢ်ဂ့ၢ်တၢ်ကျိၤခီဖျိလၢကၠီၣ်တဲၣ်ပှၤဘိးဘၣ်ဒါတကပၤအီၤဒုန့ၣ် စံးဝဲဒၣ်ဒ်အံၤလီၤ. ပအိးထီၣ်ဒုအိးထီၣ်လံမ့ၢ်နီၤ တိၢ်ဒု တမ့ၢ်လၢတၢ်ဒိးန့ၢ်ဘၣ်တၢ်လီၤတံၢ်လီၤဆဲးလၢမျးကယၤပှဲၤပှဲၤလၢ ပကအိးထီၣ်ဝဲ 24 နၣ်ရံၣ်ဒ်အပူၤကွံာ်လၢၤဘၣ်. လၢတၢ်အိၣ်သးအဖီခိၣ် ပပျဲဝဲပနံာ်တၢ်ကးသိလ့ၣ်တဖၣ်လၢကနုာ်လီၤဝဲ တၢ်ဆၢကတီၢ်လၢပပာ်ပနီၣ်န့ၢ်အဝဲသ့ၣ်ဖဲဂီၤခီတဝီဒီးဟါခီတဝီဒ်န့ၣ်အိၣ်ဝဲလီၤ. လၢပကပျဲတၢ်နုာ်လီၤလ့လိၤဒ်အပူၤကွံာ် 24 နၣ်ရံၣ်ဒုတသ့ဝဲဒံးဘၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပကဘၣ်ထံၣ်လိာ်သးဒီး တၢ်ပီသကိးဘၣ်ဃးဝဲဒၣ်ဒီး ကီၢ်ပယီၤပဒိၣ်သုးမီၤစိရိၤအပှၤသ့ၣ်တဖၣ်ဒီး ကၠီၣ်တဲၣ်ပဒိၣ်ပှၤဘိးဘၣ်ဒါသ့ၣ်တဖၣ်လၢကကြၢးထံၣ်လိာ်သး ခါလၢကဟဲကမၤန့ၢ်တၢ်သးလီၤပလိာ်သ့ၣ်တဖၣ်အဂ့ၢ်ဒ်လဲၣ်န့ၣ် အိၣ်ဒံးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် န့ၣ်လီၤ. ခဲအံၤဒု တၢ်က့ၤအိးထီၣ်အသီဒု တၢ်ဘၣ်လီၢ်ဘၣ်စးဒု တအိၣ်ခဲလၢာ်ဒံးဘၣ်. ကလဲၤသးကယီကယီ တဆီဘၣ်တဆီဒု ကဘၣ်ဂီၢ်ဝဲ ဆူမဲာ်ညါကွ့ၢ်ကွ့ၢ်န့ၣ်ဒု ပရဲၣ်ပကျဲၤဝဲန့ၣ်လီၤ. တကပၤတခီဘၣ်ဃးတၢ်ဂ့ၢ်အံၤအဖီခိၣ် ပှၤနီၣ်သိလ့ၣ်လၢပနံာ်တၢ်ကးလီၢ်လံၤတဂၤလၢအအိၣ်ဖဲရၤမတံအဝ့ၢ်စံးဝဲဒၣ် ယိၤတကပၤဒုပျဲနုာ်လီၤသိလ့ၣ်ဒု ဟဲတုၤဖဲ ကီၢ်ပယီၤပူၤတပၤ တိၤခိၣ်ထီးဒုအိၣ်ဝဲဒီဒူၣ်လီၤ. ဖဲတိၤနီၣ်ဂံၢ်ခံက့ၤခိၣ်ထီးန့ၣ် အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ် BGF သုးမီၤစိရိၤတဖၣ်န့ၣ် ကစဲးရဲၣ်ကျဲၤဝဲဒ်လဲၣ်ဒု တသ့ၣ်ညါလီၤတံၢ်, ဒီးတဟ့ၣ်တၢ်သ့ၣ်ညါနၢ်ပၢၢ်ဒီးတဒုးသ့ၣ်ညါစ့ၢ်ကီးကမျၢၢ်တၢ်နီတမံၤဒံးဘၣ်. အိးထီၣ်ဝဲဖဲတဂီၤအံၤဒု တချုးရၤလီၤဝဲဘၣ်န့ၣ် တၢ်ဘိးဘၣ်ရၤလီၤ, တၢ်ဘိးဘၣ်ရၤလီၤဆိဝဲဒီးဒုးသ့ၣ်ညါဆိထံဖိကီၢ်ဖိကမျၢၢ် တအိၣ်စ့ၢ်ကီးတၢ်နီတမံၤဘၣ်. တဘျီဃီလၢယိၤတကပၤ ပျဲနုာ်လီၤဝဲဒီး ကီၢ်ပယီၤတကပၤစ့ၢ်ကီး ဂ့ၤသ့ၣ်တဖၣ်အိးထီၣ်အသးဒ်န့ၣ်ဒုအိၣ်ဝဲလီၤ. ဝံၤမးပှၤထံၣ်ချုးဒီးတၢ်ကစီၣ်အံၤဟးဖျါထီၣ်ဝဲဒၣ်န့ၣ်လီၤ. မ့ၢ်တဲလၢကါဟဲနုာ်လီၤဒီဒူၣ်သနာ်က့န့ၣ် ယိၤတကပၤပျဲလီၤဝဲကါဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်ကါလၢအဟဲတီၣ်ဘုခ့အတွံၢ်တွဲသးသ့ၣ်တဖၣ်န့ၣ် အိၣ်ဝဲသၢခိၣ်ဒ်န့ၣ်လီၤ. ဟဲနုာ်လီၤဝဲလၢရၤမတံဝ့ၢ်တပၤ မ့ၢ်ဝဲဒၣ်ကါတီၣ်ဘုခ့တဖၣ်လီၤ. မ့မ့ၢ်ကါဖးဒိၣ်လၢအဟဲနုာ်လီၤလၢကတီၢ်တၢ်ဖိတၢ်လံၤဒီးဟဲနုာ်လီၤခီဆၢဝဲဒၣ် ကၠီၣ်တဲၣ်ပနံာ်တၢ်ကးဟဲနုာ်လီၤတီၣ်ဆၢဝဲဒ်န့ၣ်ဒုတအိၣ်နီတခိၣ်ဒံးဘၣ် တဲဝဲဒၣ်မ့ၢ်နီၤ. ဘၣ်ဃးဒီးတိၢ်နီၣ်ဂံၢ်ခံကအိးထီၣ်လီၤတံၢ်လီၤဆဲးအဂီၢ်န့ၣ် တချုးလၢတၢ်ကဲထီၣ်သးဒံးဘၣ်အပူၤကွံာ်တလါအခါန့ၣ် တဲဝဲဒၣ်မ့ၢ်နီၤ ရၤမတံဝ့ၢ်သုးမီၤစိရိၤ BGF ပှၤမူဘၣ်ဒါတဖၣ်ဟးရၤလီၤဝဲလၢ ဘၣ်ဃးလၢပှၤနီၣ်သိလ့ၣ်ဖးဒိၣ်သ့ၣ်တဖၣ်ကပတံထီၣ်က့ၤဝဲဒၣ် အသိလ့ၣ်လံာ်အုၣ်သး ဒီးသိလ့ၣ်နီၣ်ဂံၢ်သ့ၣ်တဖၣ်န့ၣ် အဝဲတဲလီၤဝဲဒၣ်ဒီး မၢပှၤလဲၤမၤဆိဒ်န့ၣ်အိၣ်ဝဲလီၤ. ဘၣ်ဆၣ်သနာ်က့တဲဝဲဒၣ်လၢတၢ်မ့ၢ်အိးထီၣ်ဝဲတိၤမုၢ်နံၤမုၢ်သီဒီး တၢ်ကူၣ်လဲၤမၤကၤမ့ၢ်စးထီၣ်ကဒါန့ၣ် တၢ်ဖံးတၢ်မၤန့ၣ် ပကရၤလီၤဝဲဒၣ်လၢတၢ်ကစီၣ်အပူၤဒီး ဒုးသ့ၣ်ညါထံဖိကီၢ်ဖိကမျၢၢ်န့ၣ်လီၤ. ဘၣ်ဆၣ်တနံၤ ဖဲလါမ့ၤ 28 သီဂီၤခီအံၤ သတူၢ်ကလာ် ကၠီၣ်တဲၣ်သိလ့ၣ်တပၤဟဲနုာ်လီၤဝဲဒၣ်ဒီး ဒီးကီၢ်ပယီၤတပၤစ့ၢ်ကီး သုးမီၤစိရိၤစုတီၤဖီလာ် မီၤစိရိၤအသုးဒီး BGF ဖဲပၢဆှၢဝဲရၤမတံဝ့ၢ်သ့ၣ်တဖၣ်အံၤ အိးထီၣ်ဝဲတိၤကစုဒုဖိဒ်န့ၣ် အိးထီၣ်ဝဲဂ့ၤကစုဒုဖိအိၣ်ဝဲလီၤ. ဒီးတဒုးသ့ၣ်ညါစ့ၢ်ကီးထံဖိကီၢ်ဖိတၢ်နီတမံၤဘၣ်, ဒီးတရၤလီၤစ့ၢ်ကီးတၢ်နီတမံၤဘၣ်န့ၣ် ပတသ့ၣ်ညါထွဲတၢ်ဂ့ၢ်လၢ ကလဲၤအသးဆူညါဒံးဘၣ်အဂ့ၢ်န့ၣ် ဟီၣ်ကဝီၤကဝၤကမျၢၢ်သ့ၣ်တဖၣ်စံးဝဲဒၣ်န့ၣ်လီၤ. အပူၤကွံာ်ယိၤဒီးပယီၤ ရၤအိးထီၣ်ဝဲဒၣ်တိၤနီၣ်ဂံၢ်ခံတၢ်လဲၤတၢ်က့ၤအဆၢကတီၢ်ဝံၤအလီၢ်ခံ ခီဖျိလၢထံလီၢ်ကီၢ်ပူၤတၢ်အိၣ်သးဒုးယၤတၢ်ဖ့ၣ်ဆၢတၢ်ဒုးတၢ်ယၤအဖီခိၣ်အဃိ တိၤနီၣ်ဂံၢ်ခံအံၤ ဘၣ်တၢ်ကးတံာ်ကွံာ်ဝဲဒၣ်ဖဲ လါအီကူး 2025 အနံၣ်န့ၣ်လီၤ. တုၤလၢအခဲအံၤဒၣ်လဲာ် တၢ်အိၣ်သးတလဲၤသးဘျ့ဘျ့ဆှီဆှီဒံးဘၣ် အိးထီၣ်လံဘၣ်ဆၣ်သနာ်က့ တၢ်လၢအလီၤတံၢ်လီၤဆဲး ကလဲၤသးလၢဂ့ၢ်ဝီန့ၣ် တၢ်တသ့ၣ်ညါထွဲအီၤလီၤတံၢ်ဒံးဘၣ်န့ၣ် ဟီၣ်ကဝီၤလၢ ရၤမတံဝ့ၢ်တပၤပှၤနီၣ်သိလ့ၣ်ဖးဒိၣ်သ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးအိၣ်ဒၣ်တုၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်အီၤဒ်န့ၣ် ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ် ဆူမဲာ်ညါတပတီၢ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးလီၤတိၢ်လီၤဆီဒံးဘၣ် ယတအိၣ်ဒိၣ်ဒိၣ်မုၢ်မုၢ်ဒံးဘၣ်. ခဲအံၤအိၣ်ဒၣ်လၢတၢ်ဒုးတၢ်ယၤဒီးအိၣ်ဒုးအိၣ်ဝးလီၤဒီပုၢ်ဒီဝဲၢ်လီၤမ့ၢ်နီၤ. သနာ်က့ဒီးတၢ်အိၣ်သးအဖီခိၣ်ခဲအံၤဒ်န့ၣ် သနာ်က့ဒီးတၢ်ဘၣ်ဃးလၢဒုးယၤတၢ်ဂ့ၢ်တၢ်ဝီသ့ၣ်တဖၣ်န့ၣ် တၢ်တထုးထီၣ်ပာ်ဖျါဝဲတဘျီဃီတဘျီဃီဒံးဘၣ်ဒ်န့ၣ်မ့ၢ်နီၤ. ဒီးမ့ၢ်လဲၤသးလၢအဂ့ၢ်လၢတၢ်မ့ၢ်ရၤလီၤထုးလီၤပာ်ဖျါခဲလၢာ်မးဒီးကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.